နံၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤသ့ၣ်တဖၣ်နီၤ, လၢ ဟဲဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးစံးဘျုးသုအဒိၣ်အါန့ၣ်လီၤ. ဒီး ဘၣ်ဃ့ဝံသးစူၤဆိ ပုၢ်ဝဲၢ်ကညီဖိသ့ၣ်တဖၣ်လၢဟ့ၣ်ဂံၢ်ဘါယၤ လၢယတၢ်ကစီၣ်ဒီးတၢ်ပဲာ်ထံနီၤဖး အါထံၣ်အါဘျီ အါဘီ, တနီၤနီၤကိးလၢဘျီဘီ, တၢ်လၢဘျီန့ၣ် ခီပညီတဘျီဒီးတဘျီ, မ့မ့ၢ်လၢဘီန့ၣ် တၢ်ကတိၤတထံၣ်ဒီးတထံၣ်မး, အတဘၣ် ဒီပုၢ်ဝဲၢ်နၢ်ဘၣ်ဒီး ကအိၣ်ဘၣ်ဃ့ဝံသးစူၤနီၤ, သနာ်က့ဃီဒီး တုၤမ့ၢ်ဒီပုၢ်ဒီဝဲၢ်ကနၣ် ဒီးပဲာ်ထံနီၤဖး ဟံးန့ၢ်က့ၤတၢ်လၢအကြၢးဟံးန့ၢ်သ့ၣ်တဖၣ်နီၤ, ဒီး ဘၣ်ဃ့ဝံသးစူၤသပှၢ်တၢၢ်လီၤ. အစုအဘျီဒီးကကမၣ် အကဘၣ် ကန့ၣ်မးနီၤ, ဒီးယဆီတဘ့ၣ်ဒီး ကဒံၣ်ထီၣ်ကဒီး ကီကဒီလဲၤကိၢ် မၤတဘၣ်ဘၣ်. တနံၤညါအံၤ တၢ်ကစီၣ်လၢ မုၢ် 6 နံၤ 25 သီ ဟံးန့ၢ်လၢ PPTV တၢ်ကစီၣ်ပာ်ဖျါထီၣ်ဝဲဒၣ် ကၠီတဲၣ်သူတၢ်ကတိၤဒ်လဲၣ် ความเหนือชั้น တၢ်မူနီၢ် ပှၤကိးဝဲဒၣ် ပကတဲမးလၢ ပှၤကညီကျိာ်လၢပနၢ်ပၢၢ်သ့န့ၣ် တၢ်လၢအမူနီၢ်, ပကတဲမးမတၤတဂၤလဲၣ် မ့ၢ်ဒၣ် Trump, Donald Trump အမဲရကၤကီၢ်ခိၣ်, ဒီးတၢ်ကစီၣ်သန့ပာ်ဖျါထီၣ်ဝဲဒၣ်လၢ Putin လၢအမ့ၢ် Russia ကီၢ်ခိၣ်န့ၣ် အဝဲဒၣ် အၢၣ်လီၤအီလီၤပာ်ဖျါထီၣ်ဝဲဒၣ်လၢ ကတဲာ်ကတီၤအသးလၢကကတိၤသကိးတၢ်ဒီး Trump န့ၣ်လီၤ. ဘၣ်ဃးလၢ Ukraine အတၢ်ဒုး ဂီၤမီၢ်တကိး ဒီပုၢ်ဝဲၢ်သ့ၣ် ယလဲၤစူးကွံာ်လၢဆီတဘ့ၣ်ကီၢ်ကဒီဆိကမိၣ်သးလၢအသီၣ်ဒိၣ်မး, ဘ့ၣ်မ့ၢ်သ့အတၢ်မၤဒံၣ်အမိၢ်ဒီး အမိၢ်ဒံၣ်ဝဲဒၣ်လၢတၢ်နၢၣ်ထံးန့ၣ် အဝဲဒၣ်အလုၢ်အလၢ်ကန့ၣ်လီၤ ဆၣ်ဖိကီၢ်ဖိ ယတဘၣ်ယဲဘၣ်. မ့မ့ၢ်ပှၤကညီဒီး ပှၤဒုးအိၣ်ဖျဲၣ်ဝဲအဝဲဒီး ကွၢ်ဃီၤဝဲအမိၢ်တဘ့ၣ်န့ၣ် ကီၢ်ကဒီလဲၤကိးဘၣ်ဒီး အကမ့ၢ်တၢ်ဟ့ၣ်ဂံၢ်ဘါတခါက့ တဲတဘၣ်ဘၣ်နီၤ. က့ၤကဒါလၢတၢ်ကစီၣ် Putin ပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့ လၢအိၣ်ကတဲာ်ကတီၤသးလၢကကတိၤသကိးတၢ် ကၠီၣ်တဲၣ်ကိးဝဲလၢ prompt talk, တၢ်လၢ talk တထံၣ်န့ၣ် အခီပညီလဲၤဖးယီၤညါ ထီထူ ကီၢ်ကဲ, တမ့ၢ်လၢ prompt ဟူၣ်ခွံတမ့ၢ်က့ဘၣ်, prompt talk သနာ်က့လိၣ်လၢပှၤတၢ်ကစီၣ်သန့ကွဲးဝဲဒၣ်လီၤ. ယဆိကမိၣ်လၢ ကဟံးန့ၢ်ဝဲ Putin အတၢ်ကတိၤအါထံၣ်အါစုအဘျီအကျါန့ၣ်ဒီး အဝဲကဟဲက့ၤဒုးအိၣ်ထီၣ်ဝဲ တၢ်ကစီၣ်ခိၣ်တီယဲ ကမ့ၢ်သ့ၣ်သ့ၣ် တၢ်လၢ talk န့ၣ် ကတိၤသကိးတၢ်လီၤ. ဘၣ်ဆၣ်သနာ်က့ တၢ်မ့ၢ်တဘၣ်ဘၣ်တူၢ်လိာ်တသ့ဘၣ်. အခီပညီန့ၣ် တၢ်ကတိၤဖိတဖျၢၣ်လီၤ ထီထူဒီးကီၢ်ကဲတဖျၢၣ်လီၤန့ၣ် ဆီတလဲဝဲဒၣ် အခီပညီသ့တဘျုးမဲာ်ညါန့ၣ်လီၤ. ဒီး Putin န့ၣ် တဲဝဲဒၣ်အိၣ်က့ၤလၢ ပအိၣ်ခိးလၢအဝဲတကပၤလီၤ. အိၣ်ခိးဝဲဒၣ်လၢကီၢ်အမဲရကၤတကပၤ လၢအဝဲကဆဲးကျိးပှၤ ဒီး ကသ့ၣ်နံၤဖးသီလၢတၢ်စံးတၢ်ကတိၤ ကတိၤသကိး ဆံးယံာ်လဲၣ်. မ့ၢ်ကွၢ်ဒ်သိး Putin အပာ်ဖျါထီၣ်ဝဲဒၣ်န့ၣ် အတဟ့ၣ်ဝဲဒၣ်တၢ်အရ့ဒိၣ်လၢ Zelenskyy လၢၤဘၣ်, ဒီးလၢ Europe တကပၤလၢၤဘၣ်. အဝဲဟ့ၣ်ဝဲတၢ်အရ့ဒိၣ်ဖဲ Donald Trump န့ၣ်, ဒီးစံးဝဲဒၣ်ဒ်အံၤ, အဆၢကတီၢ်ဖဲန့ၣ်န့ၣ် Trump မ့ၢ်ကဲဘၣ် ကီၢ်အမဲရကၤကီၢ်ခိၣ်န့ၣ် တၢ်ဒုးတကဲထီၣ်ဘၣ်နီၤ, တဲဝဲဒၣ်ဒ်န့ၣ်. မ့မ့ၢ်ဒ်န့ၣ်ဒုး ဒီပုၢ်ဝဲၢ်လၢအအိၣ်လၢကီၢ်အမဲရကၤဒီး ပကတဲဒ်လဲၣ် ပှၤအမဲရကၤဖိခဲလၢာ်ခဲဆ့ ဘၣ်သးခုလၢဒိးန့ၢ်ဘၣ်ခိၣ်နၢ်တဂၤ Putin အဲၣ်ဒိးပာ်ဖျါထီၣ်ဝဲဒၣ်လၢ Trump န့ၣ် တအဲၣ်တၢ်ဒုးဘၣ်, တဆီၣ်ထွဲပှၤမၤတၢ်ဒုးတၢ်ယၤဘၣ်ဒီး မ့ၢ်ပှၤလၢ အအဲၣ်ဝဲဒၣ်တၢ်ကတိၤသကိးတၢ်မုာ်တၢ်ခုၣ်, ဒီး Putin တဲဝဲဒၣ် Trump မ့ၢ်ပှၤလၢ ကၠီၣ်တဲၣ်ကိးဝဲ ฉลาด မ့ၢ်ပှၤလၢအဆှါတဂၤ, ဒီးမ့ၢ်ပှၤလၢကၠီၣ်တဲၣ်သူဒီးတၢ်ကတိၤ น่าเชื่อถือ နာ်န့ၢ်အီၤသ့ တဲဝဲဒၣ်နီၤ. မ့ၢ်ပှၤလၢအဆှါ အိၣ်ဒီးတၢ်ပ့ၢ်တၢ်ဆှါဒီး မ့ၢ်ပှၤတဂၤလၢပနာ်န့ၢ်အီၤသ့နီၤ. နကနၣ်ပျဲကွၢ် ကနၣ်မုာ်မုာ်နီၤ. အဝဲဒၣ်မ့ၢ်တၢ်ကစီၣ်ဖုၣ်ကိာ်ဖိလၢပူတံၤကတိၤထီၣ်ဝဲတကုာ်ဖိလီၤ. နာ်က့ခီဒီး ယအဲၣ်ဒိးဟဲပာ်ဖျါထီၣ်ဒီးပဲာ်ထံနီၤဖးဂုာ် ဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ, ဘၣ်တဘၣ်ပှၤလၢ ကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် ကဒိးန့ၢ်ဘၣ်တၢ်မၤလိတခါခါလၢတၢ်ကစီၣ် ဒီးတၢ်ပဲာ်ထံနီၤဖးတဘျီလၢ်လၢ်နီၤ. အဝဲဒၣ်န့ၣ် မ့ၢ်န့ၢ်ဘၣ်တၢ်မၤလိတခါခါဒီး ယသးခုစ့ၢ်ကီးဖးဒိၣ်နီၤ. တၢ်ပဲာ်ထံနီၤဖးန့ၣ် ယဟံးန့ၢ်ဝဲဒၣ်လၢတၢ်ကစီၣ်သန့စ့ၢ်ကီး ဘၣ်တဘျီဘျီ အါစုအါဘျီန့ၣ် ကမ့ၢ်ဝဲဒၣ်တၢ် ပတဲယၤလဲၣ် တၢ်တရၢး တဲလၢကညီကျိာ်နီၤ မ့ၢ်မၤလၢအဝဲတကပၤဒီးကျိာ်ကျဲဒီးကျိာ်ကါဃၢၤ ဒီးတၢ်ကတိၤလၢ တၢ်ကစီၣ်သန့လၢအပာ်ဖျါထီၣ်ဝဲဒၣ်န့ၣ် အဝဲပူတံၤကတိၤဝဲဒၣ်လၢအနီၢ်ကစၢ်န့ၣ် တဲဝဲ Russia န့ၣ် တအိၣ်ပတုာ်လၢတၢ်ဆဲးကျိးဒီးကီၢ်အမဲရကၤနီတဘျီဘၣ်န့ၣ်လီၤနီၤ တဲဝဲဒၣ်နီၤ. ဒီးအဲၣ်ဒိးတဲဝဲဒၣ်လၢ အခီပညီအိၣ်ဒီးတၢ်ဂုာ်ကျဲးစၢးလၢကတိၤသကိးတၢ်ထီဘိတဘိယူၢ်ဃီလီၤ. ဒီးဆူအမဲာ်ညါတခါန့ၣ် တဲဝဲဒၣ်ဒ်အံၤ တဲဝဲဒၣ် ပဆၢမုၢ်လၢ်သပှၢ်ကတၢၢ်လၢ ကီၢ်အမဲရကၤ တ boycott အါထီၣ်ပှၤဘၣ်. အခီပညီတပာ်ဖးန့ၢ်အါထီၣ်တၢ်ဂ့ၢ်တၢ်ကျိၤလၢပဖီခိၣ်ဘၣ်. တၢ်လၢပာ်ဖးန့ၢ်စံးတၢ်န့ၣ် ပတုာ်ဝံၤတၢ်သူအီၤ dollar တဟ့ၣ်ဝဲ Russia အခွဲးအယာ်ဘၣ်နီၤ. အန့ၣ်တတူၢ်လိာ် Russia တၢ်ဘၣ်ဒီးတၢ်ဖိတၢ်လံၤခဲလၢာ်န့ၣ် ပတုာ်ဝဲ ဘၣ်ဃးလၢမုၢ်ကျိၤဝဲၤကွာ်န့ၣ် အါဒိၣ်မးနီၤ. ပူတံၤခီန့ၣ် ကတိၤဝဲဒ်န့ၣ် ဒီး ပကတဲဒ်လဲၣ်နီၤ, တဲဝဲဒၣ် ပနၢ်ပၢၢ်အီၤကစီဒီလီၤ လၢ Trump န့ၣ် အဲၣ်ဒိးဝဲဒၣ်လၢသိအပှ့ၤန့ၣ်ကလီၤ ထံကီၢ်တဘျုးဘ့ၣ်လၢအဖီၣ်ဝဲဒၣ်ဘၣ်ဃးလၢ OPEC သိသ့ၣ်တဖၣ်န့ၣ် အဝဲန့ၣ် Trump ကညီၤထီၣ်တစဲးဖိန့ၣ် အဝဲတထူၣ်ဝဲဒၣ်တုၤလၢအရၤ အကီၢ်အထံအကီၢ်သ့ၣ်တဖၣ်ဒီး ကီၢ်စၢဖှိၣ်လၢအဝဲသ့ၣ်ဖီၣ်သကိးတၢ်မၤထုးထီၣ်သိလၢဟီၣ်ခိၣ်လာ်သ့ၣ်တဖၣ်နီၤ လၢပီၣ်လဲၣ်ပူၤသ့ၣ်တဖၣ်, ဒီးပူတံၤခီန့ၣ်တဲဝဲဒၣ်ပနၢ်ပၢၢ်လီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်မၤဝဲဒၣ်လၢထံကီၢ်အဂီၢ်, လၢထံဖိကီၢ်ဖိကဒိးန့ၢ်ဘၣ်တၢ်အဂီၢ်, ဒီးပူတံၤန့ၣ်စံးစ့ၢ်ကီး ဟဲဝံသးစူၤ Trump စံးစ့ၢ်ကီးဝဲ သိအပှ့ၤမ့ၢ်တဒိၣ် အမ့ၢ် ပတဲယလဲၣ်, တၢ်မ့ၢ်မၤအသးဒ်အံၤန့ၣ် တၢ်ဒုးတၢ်ယၤန့ၣ် ကအိၣ်ဝဲဒၣ်ထီဘိ, မ့ၢ်အခီပညီဒ်လဲၣ် ပတသ့ၣ်ညါဘၣ်နီၤ, သိအပှ့ၤမ့ၢ်တဆီတလဲသးဘၣ်န့ၣ် တၢ်ဒုးတၢ်ယၤန့ၣ် ကအိၣ်ဝဲဒၣ်ထီဘိ ဒီး တၢ်လၢ Trump စံးဝဲဒၣ်န့ၣ် အဝဲဒၣ်အိၣ်ဒီးတၢ်ပညိၣ် တၢ်ကွၢ်စိတမံၤမံၤလၢကီၢ်အမဲရကၤအဖီခိၣ် ဒီးလၢထံဖိကီၢ်ဖိအဖီခိၣ်, ဒီးအဲၣ်ဒိး ကမ့ၢ်ဝဲဒၣ် ခိၣ်နၢ်တဂၤလၢသူၣ်ထီၣ်ဝဲ peace တၢ်မုာ်တၢ်ခုၣ်တဂၤတဲတဘၣ်ဘၣ်နီၤ. ခဲအံၤ တရူး အခိၣ်အနၢ်နာ်က့သ့ၣ်ဂ့ၤ အိၣ်ကတဲာ်ကတီၤသးလၢ ကကတိၤသကိးတၢ် Russia စ့ၢ်ကီး အိၣ်ကတဲာ်ကတီၤသးပှၤကိးဂၤဒဲး လၢဃုာ်ဒီး North Korea သမၢဝဲဒၣ် Trump တဘူၣ်ဘၣ်. Trump မ့ၢ်အဲၣ်ဒိးကတိၤတၢ်ဒီးအဝဲသ့ၣ်န့ၣ် တၢ်ပဲာ်ထံနီၤဖးန့ၣ် ပာ်ဖျါထီၣ်ဝဲတထံၣ်ဃီလၢအမဲရကၤကီၢ်ခိၣ်ခဲအံၤတဂၤအံၤ လၢအမံၤလၢ Donald Trump န့ၣ် အဝဲမ့ၢ်ဝဲနီၣ်ဂံၢ်တၢ လၢဟီၣ်ခိၣ်ဒီဘ့ၣ်အခိၣ်အနၢ်, ကီၢ်ခိၣ် ဟီၣ်ခိၣ်ဒီတဘ့ၣ်န့ၣ် အဝဲမ့ၢ်ကီၢ်ခိၣ်လၢနီၣ်ဂံၢ်တၢ ဒီး ပကတဲယလဲၣ် ခံနီၣ်ဂံၢ်ခံန့ၣ် ဒိးန့ၢ်တၢ်တူၢ်လိာ်ဒီးအၢၣ်လီၤအီလီၤလၢ ကီၢ်လၢအဒိၣ်စိဒိၣ်ကမီၤသ့ၣ်တဖၣ်, ပတဲဟ့ၣ်ဒၣ်ဒိသိးတရူးမ့ၢ်ဂ့ၤ Russia မ့ၢ်ဂ့ၤ, အဝဲမ့တမ့ၢ်ပှၤလၢ လီၤတံၢ်နီၣ်ဂံၢ်တၢဘၣ်န့ၣ် မတၤတဂၤလၢကတူၢ်လိာ်အၢၣ်လီၤန့ၢ်နၤ, အခီပညီအဝဲဘၣ်ယိၣ်ဝဲဒၣ်လၢအတၢ်စံးတၢ်ကတိၤဒီးအတၢ်မၤန့ၣ် မ့ၢ်တဘၣ် Donald Trump အသးဘၣ်န့ၣ် တၢ်ကကဲထီၣ်ဒီးအီၤ တၢ်ကကဲထီၣ်ဒီးအဝဲသ့ၣ်ထံကီၢ်ဒီးအီၤန့ၣ် တၢ်ဂ့ၢ်မတၤဒ်လဲၣ်န့ၣ် အဝဲဘၣ်အိၣ်ဒီးတၢ်ဘၣ်ယိၣ်, ဘၣ်မတၤဒ်လဲၣ် သ့ၣ်ညါဝဲတဘျီဃီလီၤ ကလူၤဝဲဒၣ်အမဲရကၤတၢ်ကူၣ်ဘၣ်ကူၣ်သ့အခံအပတီၢ်ကထိၣ်သတြီၤထီၣ်သးန့ၣ် တသ့ဘၣ် တန့ၢ်ဘၣ်. ဖဲလၢတၢ်ကစီၣ်ဖျါထီၣ်အၢ နလဲၤထီၣ်လၢလါပူၤသ့ နလဲၤလၢ နတ့ထီၣ်ကဘီယူၤလၢအချ့သ့ဒီး နအိၣ်ဒီးတၢ်ကူၣ်ဘၣ်ကူၣ်သ့ပတီၢ်ဒ်အံၤဒ်အံၤ OK, ထံကီၢ်တဘ့ၣ်ဒီးတဘ့ၣ် အိၣ်ဒီးတၢ်ခွဲးတၢ်ယာ်လၢကပာ်ဖျါထီၣ်, ဘၣ်ဆၣ်သနာ်က့ အဝဲသ့ၣ်တဖၣ်သ့ၣ်ညါလီၤအသးတဘျီဃီလၢ ထိၣ်သတြီၤဖဲဘၣ်ခိၣ်ဒီးအမဲရကၤတန့ၢ်ဘၣ်. အဝဲဟဲမ့ၢ်တုၤဖဲတၢန့ၣ် အမဲရကၤလဲၤတုၤလၢလွံၢ်ယဲၢ်ဃုလံ, ဖးယံာ်လံန့ၣ် တၢ်အိၣ်သးခါအံၤ ကီၢ်အမဲရကၤအကီၢ်ခိၣ်ဒ်သိးလၢအပူၤကွံာ်တဂၤ တမ့ၢ်လၢပတဲဆါဘၣ်နီၤ ပပဲာ်ထံနီၤဖး, မ့ၢ်မၤသးဒ်အထံကီၢ်ကါဃၢၤတပာ်ကဲဒီး ဟဲက့ၤကဒါလၢ Donald Trump တဘျီ ထံကီၢ်ကါဃၢၤခိၣ်ကဖီလဲၣ်ကၠီ, ခိၣ်ကဖီနၢ်ကဖီဘ့ၣ်တသံၣ်လဲၣ်ကၠီ, ပကတဲမး အမဲရကၤ ဟဲက့ၤကဒါက့ၤလၢနီၣ်ဂံၢ်တၢလံ ခဲခါအံၤနီၤ, လၢတၢ်ခဲလၢာ်ခဲဆ့ဖီခိၣ်ပျးလီၤဝဲတၢ် အမျိုးမျိုး တၢ်ကူၣ်ဘၣ်ကူၣ်သ့တကပၤဒီး တၢ်ထံၣ်ကၠိကွၢ်ဖျါကိးကပၤဒဲး လၢအဝဲတီၣ်ဖျါထီၣ်ဝဲဒၣ်လၢ media လၢဟီၣ်ခိၣ်ဒီဘ့ၣ်ကသ့ၣ်ညါအဂီၢ်န့ၣ် ဟီၣ်ခိၣ်ဒီဘ့ၣ်နာ်က့ ခိၣ်ကဖီဘ့ၣ်တသံၣ်ထီၣ်စ့ၢ်ကီးန့ၣ်လီၤ. ခိၣ်နၢ်သ့ၣ်တဖၣ် အိၣ်ဒၣ်ပှဲၤအံၤလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.